ဒီပုၢ်ဒီဝဲၢ်တံၤသကိးသ့ၣ်တဖၣ်ကိးဒံကိးဂၤနီၤ, တနၤညါယကဟဲပာ်ဖျါထီၣ်ပှၤလၢ အဆှၢဃီၤတၢ်ဖံးစၢၤမၤစၢၤသ့ၣ်တဖၣ်အမံၤအသၣ်န့ၣ်လီၤ. လဲၤဆိလၢပှၤတိခိၣ်တဒူၣ် တၢ်တဂၤအံၤန့ၣ်နီၤ ဆှၢဃီၤဝဲဒၣ်စ့ 35,387 ဘး ဒီးအစတၣ် 50, အစတၣ် 50 တတန့ၢ်ဘၣ်ဘၣ်, န့ၢ်ဘၣ်ဝဲဒၣ်စ့ 35,387 ဘးန့ၣ်လီၤနီၤ. စ့သ့ၣ်တဖၣ်အံၤနီၤ ပှၤလၢအမၤစၢၤတၢ်န့ၣ် ကိးဝဲဒၣ်အမံၤလၢ ဖံဆှံ ဒီးပှၤဟံၣ်ဖိဃီဖိနီၤ အိၣ်ဝဲဒၣ်လၢ Saint Paul, Minnesota ကီၢ်အမဲရကၤန့ၣ်လီၤ. ဒီးစ့သ့ၣ်တဖၣ်အံၤန့ၣ်နီၤ အဝဲဒၣ်ပှၤစ့ကစၢ်မၢလီၤဃာ်ယၤဒ်အံၤ တဲဝဲဒၣ် တိခိၣ်တခါန့ၣ် မၢမၤစၢၤဝဲဒၣ်သုးခိၣ်ဒးဘီန့ၣ် 17,000 နီၤ, ခံခါတခါန့ၣ် မၤစၢၤဝဲဒၣ်သုးခိၣ်အဲၣ်စ့ဝါန့ၣ် 17,000 နီၤ, ဝံၤဘျီအစ့အိၣ်တ့ၢ်က့ၤ 1,387 ဘးန့ၣ် အဝဲဟ့ၣ်လီၤယၤ ဒီးပှၤထုးစ့လဲအဂီၢ်န့ၣ်လီၤ. အဝဲအံၤမ့ၢ်ဝဲဒၣ်ဖံဆှံ ဒီးအပှၤဟံၣ်ဖိဃီဖိ အိၣ်ဝဲဒၣ်လၢ Saint Paul, Minnesota ကီၢ်အမဲရကၤအတၢ်မၤစၢၤန့ၣ်လီၤ. တၢ်ဘျုးဒိၣ်မးလီၤ. ဆူမဲာ်ညါတဂၤကဒီးနီၤ အအံၤတဂၤအံၤဆှၢဃီၤဝဲဒၣ်စ့ 10,448 ဘး ဒီး 4 စတၣ်, 4 စတၣ်ခါဒုးထုးထီၣ်တန့ၢ်ဘၣ်, န့ၢ်ဘၣ်ဝဲဒၣ်စ့ 10,448 ဘးန့ၣ်လီၤ. စ့သ့ၣ်တဖၣ်အံၤန့ၣ်နီၤ ပှၤလၢအမၤစၢၤတၢ်န့ၣ် ကိးဝဲဒၣ်အမံၤလၢသးပှၢ်ဆၣ်ဟဲ နီၤ လဲၤဆူညါတၢ်အိၣ်ဖှိၣ်သးပှၢ်နီၤ အိၣ်ဝဲဒၣ်လၢ Georgia ကီၢ်အမဲရကၤန့ၣ်လီၤ. စ့သ့ၣ်တဖၣ်အံၤန့ၣ်ဒီး အဝဲမၢလီၤဃာ်ယၤဒ်အံၤ တဲဝဲဒၣ်မၤစၢၤဝဲသရၣ်ဒိၣ်လွဲဖီ နီၤ အပှၤဟံၣ်ဖိဃီဖိလၢအိၣ်လီၤတဲာ်က့ၤန့ၣ် 77,448 ဘး, 77,448 ဘး, ဝံၤဘျီန့ၣ်နီၤ ဆူမဲာ်ညါတခါန့ၣ်ဒီး အဝဲဒၣ် မၤစၢၤဝဲဒၣ်ယမံၤပှၢ်ပိာ်ခွါနီၤ လၢအလဲၤပူၤကွံာ်, ဝံၤဘျီန့ၣ်ဒီးပှၤထုးစ့အလဲနီၤ ခဲလၢာ်န့ၣ် 25,000 ပီၢ်န့ၣ်လီၤ. အဝဲအံၤမ့ၢ်ဝဲဒၣ်သးပှၢ်ဆၣ်ဟဲနီၤ အိၣ်ဝဲဒၣ်လၢ Georgia ကီၢ်အမဲရကၤနီၤ အတၢ်မၤစၢၤန့ၣ်လီၤ. တၢ်ဘျုးဒိၣ်မးလီၤ. ဆူမဲာ်ညါတဂၤကဒီးနီၤ အအံၤတဂၤအံၤဆှၢဃီၤဝဲဒၣ်စ့ 31,285 ဘး ဒီး 71 စတၣ်, 71 စတၣ်ခါဒုးထုးထီၣ်တန့ၢ်ဘၣ်, န့ၢ်ဘၣ်ဝဲဒၣ်စ့ 31,285 ဘးန့ၣ်လီၤ. ဒီးစ့သ့ၣ်တဖၣ်အံၤန့ၣ်ဒီး ပှၤလၢအမၤစၢၤတၢ်န့ၣ် အဝဲဒၣ်အမံၤအိၣ်ဝဲဒၣ်ဒ်အံၤနီၤ, တံဆီဒံၣ်န့ၣ် 250, မုၢ်အဘိလၣ်န့ၣ် ယဲၢ်ပီၤ, မုၢ်မုၢ်န့ၣ်တပီၤ, ဝံၤဘျီန့ၣ်ဒီး ပှၤလၢတပာ်ဖျါမံၤဘၣ်န့ၣ် အိၣ်ဝဲဒၣ်ခံဂၤနီၤ, တိခိၣ်တဂၤန့ၣ် 30, ခံဂၤတဂၤန့ၣ် 20 နီၤ, ပှၤမၤစၢၤတၢ်သ့ၣ်တဖၣ်န့ၣ် အိၣ်ဝဲဒၣ်လၢ Chapel Hill, North Carolina ကီၢ်အမဲရကၤန့ၣ်လီၤ. စ့သ့ၣ်တဖၣ်အံၤန့ၣ် အဝဲမၢလီၤဃာ်ယၤဒ်အံၤနီၤ, တိခိၣ်တခါန့ၣ် မၤစၢၤဝဲဒၣ် သုးဖိလၢတၢ်မဲာ်ညါနီၤ တၢ်အီၣ်ပှ့ၤနီၤ, တဒူၣ်ဃီလၢယလဲၤပှ့ၤန့ၢ် သုးဝဲသ့ၣ်တဖၣ်တၢ်အီၣ်တၢ်အီ, ဝံၤဘျီန့ၣ်ဒီး အူသကံနီၤ လဲၤဘိၣ်န့ၢ်အသုးဝဲသ့ၣ်တဖၣ်တၢ်အီၣ်နီၤ, ဖဲသုးက့ဃုတကပၤန့ၣ်နီၤ မၤစၢၤဝဲဒၣ် 50,000, ဝံၤဘျီန့ၣ်နီၤ ဆူမဲာ်ညါတခါန့ၣ် မၤစၢၤဝဲဒၣ်သရၣ်ဒိၣ်လွဲဖီ အပှၤဟံၣ်ဖိဃီဖိန့ၣ် 40,000, ဝံၤဘျီန့ၣ်နီၤ မၤစၢၤဝဲဒၣ်သုးက့သၢ ပှၤဃ့ၢ်တၢ်ဒုးသ့ၣ်တဖၣ်တၢ်အီၣ်တၢ်အီပှ့ၤန့ၣ် 5,000, ဝံၤဘျီန့ၣ် ဆူမဲာ်ညါတခါကဒီးန့ၣ် မၤစၢၤဝဲဒၣ်သုးက့သၢနီၤ သိၣ်ဒူလၢထီၣ်န့ၢ်ဝဲဒၣ် ဒုၣ်ဒါတၢ်လီၢ်သၢတီၤသ့ၣ်တဖၣ်အတၢ်အီၣ်ပှ့ၤန့ၣ် 140,000 န့ၣ်လီၤ. အဝဲန့ၣ်မ့ၢ်ဝဲဒၣ်တၢ်အီၣ်တၢ်အီပှ့ၤနီၤ, ဝံၤဘျီအစ့အိၣ်တ့ၢ်က့ၤဝဲဒၣ် 22,885 ဘးန့ၣ် အဝဲဟ့ၣ်လီၤယၤ ဒီးပှၤထုးစ့လဲအဂီၢ်န့ၣ်လီၤ. အဝဲအံၤမ့ၢ်ဝဲဒၣ်နီၤ တံဆီဒံၣ် မုၢ်ဂၤဘိလၣ် မုၢ်မုၢ် ဒီးပှၤလၢတပာ်ဖျါမံၤဘၣ်ခံဂၤ အိၣ်ဝဲဒၣ်လၢ Chapel Hill, North Carolina ကီၢ်အမဲရကၤအတၢ်မၤစၢၤန့ၣ်လီၤ. တၢ်ဘျုးဒိၣ်မးလီၤ. ဆူမဲာ်ညါတဂၤကဒီး အအံၤတဂၤအံၤဆှၢဃီၤဝဲဒၣ်စ့ 240,830 နီၤ ဒီး 19 စတၣ်, 19 စတၣ်ဟါဒုး တဒိးန့ၢ်ဘၣ်ဘၣ်, န့ၢ်ဘၣ်ဝဲဒၣ်စ့ 240,830 န့ၣ်လီၤ. စ့သ့ၣ်တဖၣ်အံၤန့ၣ်ဒီး ပှၤလၢအမၤစၢၤတၢ်န့ၣ်နီၤ အမံၤအိၣ်ဝဲဒၣ်ဒ်အံၤ ကပီၤစိ တၢ်အိၣ်ဖှိၣ်နီၤ ပှၤလၢအမၤစၢၤတၢ်န့ၣ် ကိးဝဲဒၣ်လၢယူဒၤသၣ်ကၠိဖိနီၤ အိၣ်ဝဲဒၣ်လၢကပီၤစိအတၢ်အိၣ်ဖှိၣ်န့ၣ် မၤစၢၤဝဲဒၣ် 110,000 နီၤ ဝံၤဘျီန့ၣ်ဒီး အဝဲဒၣ်ဆူမဲာ်ညါတခါန့ၣ် အဝံသးစူၤ ပှၤမၤစၢၤတၢ်န့ၣ် ကပီၤ ယူဒၤသၣ်ကၠိဖိနီၤ အိၣ်ဝဲဒၣ်လၢကပီၤစိအတၢ်အိၣ်ဖှိၣ်အပူၤနီၤ ဝံၤဘျီန့ၣ်ဒီး ဆူမဲာ်ညါတဒူၣ်ဒီးန့ၣ် စံဟဲ ဖိဒံ ဒီးအဒီပုၢ်ဝဲၢ်သ့ၣ်တဖၣ်န့ၣ်လီၤ. နီၢ်ပှၤမၤစၢၤတၢ်သ့ၣ်တဖၣ်အံၤန့ၣ်ဒီး အိၣ်ဝဲဒၣ်လၢအဝ့ၢ်န့ၣ် Athens လၢ Georgia ကီၢ်အမဲရကၤန့ၣ်လီၤ. ပှၤဆှၢစ့န့ၣ်ဒီးကိးဝဲဒၣ်မံၤလၢ ဖံဘျဲၣ်ထူန့ၣ်လီၤ. ဒီးစ့သ့ၣ်တဖၣ်အံၤန့ၣ် အဝဲခွဲးဖးဝဲဒၣ်ဒ်အံၤ, မၤစၢၤဝဲဒၣ်သိၣ်ဒူလၢအဘၣ်ဒိဘၣ်ထံးသ့ၣ်တဖၣ်န့ၣ် တကလးတမၢ တၢ်တခါအံၤန့ၣ်ဒီး အဝဲကဲဝဲဒၣ်ယူဒၤသၣ်ကၠိဖိကပီၤစိတၢ်အိၣ်ဖှိၣ်, ဝံၤဘျီန့ၣ် ဆူမဲာ်ညါတခါန့ၣ် စံဟဲဖိဒံ ဒီးအဒီပုၢ်ဝဲၢ်သ့ၣ်တဖၣ်အစ့န့ၣ် အဝဲမၤစၢၤဝဲဒၣ်သုးက့ဃု လၢ ဝံသးစူၤ မၤစၢၤဝဲဒၣ်သုးခိၣ်အဲၣ်စ့ဝါ တၢ်ချံတၢ်သၣ်အပှ့ၤသ့ၣ်တဖၣ်န့ၣ်လီၤ. တကလးတမၢ ဝံၤဘျီန့ၣ်ဒီး အစ့အိၣ်တ့ၢ်က့ၤဝဲဒၣ် 2830 န့ၣ် အဝဲဟ့ၣ်လီၤယၤဒီးပှၤထုးစ့လဲအဂီၢ်န့ၣ်လီၤ. အဝဲအံၤမ့ၢ်ဝဲဒၣ်ပှၤမၤစၢၤတၢ်ယူဒၤသၣ်ကၠိဖိ အိၣ်ဝဲဒၣ်လၢကပီၤစိအတၢ်အိၣ်ဖှိၣ်, ဝံၤဘျီန့ၣ်ဒီး စံဟဲဖိဒံ ဒီးအဒီပုၢ်ဝဲၢ်သ့ၣ်တဖၣ် ပှၤဆှၢစ့န့ၣ် ဖံဘျဲၣ်ထူ အိၣ်ဝဲဒၣ်လၢ Georgia ဝ့ၢ် Athens ကီၢ်အမဲရကၤန့ၣ်လီၤ. တၢ်ဘျုးဒိၣ်မးလီၤ. ဆူမဲာ်ညါတဂၤကဒီး တၢ်တဂၤအံၤဆှၢဃီၤဝဲဒၣ်စ့ 53,215 ဘးဒီး 65 စတၢ်, 65 စတၢ်ဟးဒ်တန့ၢ်ဘၣ်ဘၣ်, န့ၢ်ဘၣ်ဝဲဒၣ်စ့ 53,215 ဘးန့ၣ်လီၤ. ဒီးစ့သ့ၣ်တဖၣ်အံၤန့ၣ် ပှၤလၢအမၤစၢၤတၢ်န့ၣ် ကိးဝဲဒၣ်မံၤလၢ Lincoln, Nebraska, Smithfield ပှၤမၤသကိးတၢ်ဖိသ့ၣ်တဖၣ်, ပှၤဆှၢစ့န့ၣ် ကိးဝဲဒၣ်မံၤလၢအယီၤ, တၢ်လီၢ်တၢ်ကျဲန့ၣ်ဒီး အိၣ်ဝဲဒၣ်လၢ Lincoln, Nebraska ကီၢ်အမဲရကၤန့ၣ်လီၤ. ဒီးစ့သ့ၣ်တဖၣ်အံၤန့ၣ်ဒီး အဝဲမၢလီၤဃာ်ယၤဒ်အံၤ, မၤစၢၤဝဲဒၣ်သုးခိၣ်အဲၣ်စ့ဝါဒီးအပှၤသ့ၣ်တဖၣ်န့ၣ် 50,000 တီတီ, ဝံၤဘျီန့ၣ် ဟ့ၣ်လီၤယၤဒီးပှၤထုးစ့လဲအဂီၢ်န့ၣ် ခံမၢ, ဝံၤဘျီန့ၣ်ဒီး ဆူမဲာ်ညါတခါန့ၣ်ဒီး အဝဲမၤစၢၤဝဲဒၣ် ယမံၤပှၢ်ပိာ်ခွါတၢ်လဲၤပူၤကွံာ်န့ၣ် 12,015 ဘးန့ၣ်လီၤ. အဝဲအံၤမ့ၢ်ဝဲဒၣ် Lincoln, Nebraska, Smithfield ပှၤမၤသကိးတၢ်ဖိသ့ၣ်တဖၣ်အတၢ်မၤစၢၤန့ၣ်လီၤ. တၢ်ဘျုးဒိၣ်မးလီၤ. ဆူမဲာ်ညါတဂၤကဒီး, တၢ်တဂၤအံၤဆှၢဃီၤဝဲဒၣ်စ့ 78,080 ဒီး 85 စတၢ်, 85 စတၢ်ခါန့ၣ် န့ၢ်ဘၣ်ဘၣ်, န့ၢ်ဘၣ်ဝဲဒၣ်စ့ 78,080 န့ၣ်လီၤ. ပှၤလၢအမၤစၢၤတၢ်န့ၣ် ကိးဝဲဒၣ်အမံၤလၢဖိဆၢထံ ဒီးအဒီပုၢ်ဝဲၢ်မုၣ် ဝံၤဘျီန့ၣ်ဒီး အဝဲအဒီပုၢ်ဝဲၢ်မုၣ်န့ၣ် ကိးဝဲဒၣ်မံၤလၢ Roslyn အိၣ်ဝဲဒၣ်လၢ Kitchener, Ontario ကီၢ် Canada န့ၣ်လီၤ. ဝံၤဘျီန့ၣ်ဒီး အစ့သ့ၣ်တဖၣ်အံၤန့ၣ် အဝဲမၤစၢၤဝဲဒၣ် ယမံၤပှၢ်ပိာ်ခွါအတၢ်လဲၤပူၤကွံာ်ခဲလၢာ် 78,080 နီၣ်ကွံာ်ဒီးပှၤထုးထီၣ်စ့အဂီၢ်ယဲၢ်ပီၢ် အဃိသတးဒီးန့ၣ်ဒီး အိၣ်တ့ၢ်က့ၤဝဲဒၣ် 73,080 န့ၣ်လီၤ. အဝဲအံၤဒီးမ့ၢ်ဝဲဒၣ် ဖိဆၢထံဒီးအဒီပုၢ်ဝဲၢ်မုၣ် Roslyn အိၣ်ဝဲဒၣ်လၢ Kitchener, Ontario ကီၢ် Canada အတၢ်မၤစၢၤန့ၣ်လီၤ. တၢ်ဘျုးတၢ်ဖှိၣ်ဒိၣ်မးလီၤ. ဆူမဲာ်ညါတဂၤကဒီး, အဝဲတၢ်တဂၤအံၤန့ၣ် ဆှၢဃီၤဝဲဒၣ်စ့လၢယ bank account ပူၤန့ၣ် 34,500, 34,500 ပှၤမၤစၢၤတၢ်န့ၣ် အဝဲကိးလီၤအမံၤလၢ ဒံဒံဖိ အိၣ်ဝဲဒၣ်လၢကီၢ်နီၣ်ဝ့န့ၣ်လီၤ. အစ့သ့ၣ်တဖၣ်အံၤ အဝဲမၢလီၤဃာ်ယၤဒ်အံၤ, မ့ၢ်မၤစၢၤဝဲဒၣ်ပှၤကၠိဖိတဂၤအမံၤလၢစီၤဘီ, မၤစၢၤဝဲဒၣ်တကလး တၢ်တခါအံၤဒုးတဟ့ၣ်လီၤဘၣ်ဒံးဘၣ်နီၤ. ဆူမဲာ်ညါတခါန့ၣ် မၤစၢၤဝဲဒၣ် Doctor န့ဆၢၣ်တကလး တၢ်တခါအံၤန့ၣ်ဒီး ယလွဲန့ၢ်အီၤလၢ bank account အပူၤဝံၤလံ. ဝံၤဘျီန့ၣ်ဒီး ဆူမဲာ်ညါတခါန့ၣ် မၤစၢၤဝဲဒၣ် သိၣ်ဒူတဂၤ အ phone တဖျၢၣ်အပှ့ၤယဲၢ်မၢ တၢ်တခါအံၤန့ၣ်ဒီး တလွဲဘၣ်ဒံးစ့ၢ်ကီးဘၣ် ခီဖျိလၢဆဲးကျိးအကစၢ်တန့ၢ်ဒံးဘၣ်. ဝံၤဘျီန့ၣ် ဆူမဲာ်ညါတခါန့ၣ် မၤစၢၤဝဲဒၣ် သရၣ်န့ၢ်ဘျုး တၤသူဒ့လၢကမၤဝဲဒၣ်ခရံာ်အိၣ်ဖျဲၣ်အဂီၢ်န့ၣ် ယဲၢ်မၢ တၢ်တခါအံၤန့ၣ်ဒီး တဟ့ၣ်လီၤဘၣ်ဒံးစ့ၢ်ကီးဘၣ် ခီဖျိလၢတဆဲးကျိးဘၣ်လိာ်သးဒံးဘၣ်. ဆူမဲာ်ညါတခါကဒီးန့ၣ် မၤစၢၤဝဲဒၣ် သရၣ်မုၣ်တဂၤ တမၢယဲၢ်ပီၢ် တၢ်တခါအံၤန့ၣ် ယလွဲန့ၢ်အီၤလၢ bank account အပူၤဝံၤလံန့ၣ်လီၤ. ဝံၤဘျီန့ၣ်ဒီး စ့အိၣ်တ့ၢ်က့ၤသၢမၢန့ၣ် အဝဲဟ့ၣ်လီၤယၤ လၢတၢ်စံၣ်ထီၣ်စံၣ်လီၤ သ့ၣ်တဖၣ်အဂီၢ်န့ၣ်လီၤ. အဝဲအံၤမ့ၢ်ဝဲဒၣ် ဒံဒံဖိ အိၣ်ဝဲဒၣ်လၢကီၢ်နီၣ်ဝ့ အတၢ်မၤစၢၤန့ၣ်လီၤ. တၢ်ဘျုးတၢ်ဖှိၣ်ဒိၣ်မးလီၤ. ဆူမဲာ်ညါတဂၤကဒီး တၢ်တဂၤအံၤန့ၣ် အဝဲဟ့ၣ်လီၤဝဲဒၣ်စ့ခီဖျိလၢ သရၣ်မုၣ်လါစ့ဖီအစုပူၤတကလးတီတီ နီတကလး စ့တဖၣ်အံၤန့ၣ်ဒီး ပှၤမၤစၢၤတၢ်ဒုးတကွဲးလီၤဃာ်ဝဲဒၣ်အမံၤအသၣ်ဘၣ်, ဘၣ်ဆၣ်နာ်က့ဒီးကွဲးလီၤဝဲဒၣ်လၢတၢ်လီၢ်တၢ်ကျဲ နီ အိၣ်ဝဲဒၣ်တၢ်လီၢ်န့ၣ်လၢ New South Wales လၢ Australia နီ က့န့ၣ်ဒီး အဝဲဒၣ် တိခိၣ်တခါန့ၣ် မၤစၢၤဝဲဒၣ် ဟုသးအပှ့ၤန့ၣ် 50000 နီ ခံခါတခါန့ၣ် မၤစၢၤဝဲဒၣ်သိၣ်ဒူသ့ၣ်တဖၣ်န့ၣ် 50000န့ၣ်လီၤ. အဝဲအံၤမ့ၢ်ဝဲဒၣ်ပှၤလၢတပာ်ဖျါမံၤဘၣ် အိၣ်ဝဲဒၣ်လၢ New South Wales Australia အတၢ်မၤစၢၤန့ၣ်လီၤ. တၢ်ဘျုးဒိၣ်မးလီၤ. လဲၤက့ၤလၢအကတၢၢ်တဒူၣ်လီၤနီၤ. တၢ်တဒူၣ်အံၤန့ၣ် ဒိးန့ၢ်ဘၣ်စ့ လၢယနီၢ်ကၠါဒ်ယၤစုပူၤလီၤ ကိးကိးလၢာ်လၢာ်လီၤ. နီ ကဲဝဲဒၣ်မုၢ်ဂၤခံဂၤ နီ လၢတပာ်ဖျါအမံၤဘၣ် ဒီးတပာ်ဖျါစ့ၢ်ကီးအတၢ်အိၣ်တၢ်ဆိးအလီၢ်ဘၣ်. အဝဲဟ့ၣ်လီၤယၤစ့ 70000, စ့ 70000 အံၤန့ၣ် နီ အဝဲမၢလီၤဃာ်ယၤဒ် နီ မ့ၢ်မၤစၢၤဝဲဒၣ်သုးခိၣ်ဒးဘီ နီ ဒီးအသိၣ်ဒူသ့ၣ်တဖၣ်အတၢ်အီၣ်တၢ်အီအပှ့ၤန့ၣ် 60000, နီ 60000 တီတီ ဝံၤဘျီန့ၣ်ဒီး အစ့အိၣ်တ့ၢ်က့ၤ 10000 န့ၣ်ဒီး အဝဲဟ့ၣ်လီၤယၤ နီ သိပှ့ၤချါပှ့ၤ လၢတၢ်စံၣ်ထီၣ်စံၣ်လီၤအဂီၢ်န့ၣ်လီၤ. အဝဲအံၤမ့ၢ်ဝဲဒၣ်မုၢ်ဂၤခံဂၤ နီ လၢတပာ်ဖျါအမံၤ ဒီးတပာ်ဖျါစ့ၢ်ကီးအတၢ်အိၣ်တၢ်ဆိးလီၢ်ဘၣ် အတၢ်မၤစၢၤန့ၣ်လီၤ. တၢ်ဘျုးတၢ်ဖှိၣ်ဒိၣ်မးလီၤ. အဝဲအံၤန့ၣ်ဒီးမ့ၢ်ဝဲဒၣ်ကျိၣ်စ့ နီ တၢ်ပာ်ဖျါလၢမုၢ်တနၤညါအံၤန့ၣ်လီၤ. ယဆိကမိၣ်သးမ့မ့ၢ်လၢပသုးခိၣ်ဒးဘီတကပၤဒီး အသုဝဲအတၢ်မၤစၢၤဒုးကလိၣ်ဝဲဒၣ် အါထီၣ်တစဲးဖိ နီ အကစၢ်ဒုးတပာ်ဖျါဝဲဒၣ်ဘၣ် ဘၣ်ဆၣ်နာ်က့ဒီး ယတယာ်ဒုး တၢ်လိၣ်ဒုးကအိၣ်ဒၣ်ခီ နီ သုဝဲသ့ၣ်တဖၣ်ဘၣ်သဂၢၢ်ဒီးဒုၣ်ဒါ နီ အတၢ်ဟဲခးလီၤအသုဝဲသ့ၣ်တဖၣ်န့ၣ်ဒီး တၢ်ဆၢကတီၢ်တဘျုးသီညါလံ အဃိသတးန့ၣ်ဒီး ယဆိကမိၣ်သးလၢတၢ်ဖံးစၢၤမၤစၢၤသ့ၣ်တဖၣ်ကလိၣ်ဝဲဒၣ်ကစီဒီ နီ အဃိသတးန့ၣ်ဒီး သုမ့ၢ်အဲၣ်ဘၣ်ပသုးခိၣ်ဒးဘီ နီ သုဆှၢဃီၤတၢ်မၤစၢၤ နီ လိၤလိၤလၢအဝဲသ့ၣ်အစုပူၤသ့ မ့တမ့ၢ်ဘၣ်ဃီပှၤလၢသုသ့ၣ်ခီၣ်သ့ၣ်ညါအီၤတဂၤဂၤအစုပူၤ လၢအသ့ၣ်ခီၣ်သ့ၣ်ညါလိာ်သးဒီးသုးခိၣ်ဒးဘီ သုဆှၢဃီၤသ့န့ၣ်လီၤ. OK မ့မ့ၢ်လၢယမံၤပှၢ်လဲၤပူၤကွံာ်အတၢ်မၤစၢၤသ့ၣ်တဖၣ်န့ၣ်ဒီး ယမ့ၢ်ချုးမ့ၢ်ဒါလီၤတံၢ်လီၤဆဲးတနံၤမးန့ၣ်ဒီး ယကကွၢ်ကဒါက့ၤစ့အနီၣ်ဂံၢ်နီၣ်ဒွးသ့ၣ်တဖၣ် နီ တခါဘၣ်တခါ တခါဘၣ်တခါ ဝံၤဘျီန့ၣ်ဒီး ယကလဲၤဟ့ၣ်လီၤက့ၤ နီ ယမံၤပှၢ်ပိာ်မုၣ်လၢအဝဲဒၣ်အိၣ်လီၤတဲာ်က့ၤ နီ အစုပူၤခဲလၢာ်ခဲဆ့ နီ ကိးဘၣ်ဒဲးန့ၣ်လီၤ. အဃိသတးဒီးန့ၣ်ဒီး စံးဘျုးစံးဖှိၣ်ဘၣ်ဒီပုၢ်ဒီဝဲၢ်သ့ၣ်တဖၣ် နီ လၢ ဆှၢမၤစၢၤဝဲဒၣ်ယမံၤပှၢ်သ့ၣ်တဖၣ်စ့ၢ်ကီး နီ OK အဝဲအံၤမ့ၢ်ဝဲဒၣ်တနၤညါအံၤ ကျိၣ်စ့အတၢ်ပာ်ဖျါန့ၣ်လီၤ. ပာ်ဖျါဒုးသ့ၣ်ညါဆိပာ်စၢၤပှဲၤပှဲၤအံၤလီၤ. တၢ်ဘျုး.